ဒီးကစၢ်ယွၤအကလုၢ်ကထါတတီၤ လၢအဖျါဝဲဒၣ်ဖဲ လံာ်ယဲၢ်မိၤၡ့အဆၢဒိၣ် 31 အဆၢဖိ 8 န့ၣ်လီၤ. ယဲၢ်မိၤၡ့အဆၢဒိၣ် 31 အဆၢဖိ 8 န့ၣ်လီၤ. ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ဆိန့ၣ် ယစံးဘျုးကစၢ်ယွၤ လၢယဒိးန့ၢ်ဘၣ်တၢ်ခွဲးတၢ်ယာ် လၢခဲအံၤခီနီၣ်ဘၣ်ကစၢ်အကလုၢ်ကထါ, ဒီးယစံးဘျုးစ့ၢ်ကီး တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်သရၣ်ဒိၣ်သ့ၣ်တဖၣ်, ဒီးတၢ်အိၣ်ဖှိၣ်ဖိခဲလၢာ်လၢတၢ်ကွဲမုာ်လၢအကတီၢ်အံၤန့ၣ်လီၤ. အဝဲမ့ၢ်တၢ်ဆိကတၢၢ်တဘျီလၢယဂီၢ်စ့ၢ်ကီးန့ၣ်လီၤ. ဒ်ပသရၣ်မုၣ်လၢဘါထုကဖၣ်အသိး တနံၤညါအံၤန့ၣ် ပအိၣ်မူလၢဟီၣ်ခိၣ်လီၤဆီဒၣ်တၢ်လၢကီၢ်ပယီၤတဘ့ၣ်န့ၣ် ကီခဲဒိၣ်မးန့ၣ်လီၤ. ဘၣ်လဲၤတၢ်လၢတၢ်ပျံၤတၢ်ဖုးလီၤ. စးလၢလါ December တၢ်တုၤလၢအကတီၢ် ယလဲၤတၢ်လီၢ်တတီၤဘၣ်တတီၤန့ၣ် အိၣ်ထဲတၢ်ပျံၤတၢ်ဖုးလီၤ. အိၣ်ဒီးတၢ်ဒုးတၢ်ယၤ တၢ်မၤသံမၤဝီ, ဘၣ်ဆၣ်န့ၣ် ယပလၢၢ်ဘၣ်လၢကစၢ်ယွၤဆှၢယၤ, ကစၢ်လဲၤတၢ်ဒီးယၤ, အဃိသတးဒီး တုၤမုၢ်ဆါတနံၤယဆၢထၢၣ်ဘၣ် လၢကစၢ်ပှၤဂီၢ်မုၢ်သ့ၣ်တဖၣ်အမဲာ်ညါန့ၣ်လီၤ. အပူၤကွံာ်တနံၣ်ခံနံၣ် ဖဲကမ့ၢ် 2023 န့ၣ် ယၤဒီးယတံၤသကိးတၢ်ပလဲၤလၢ ဆီၣ်ဝါအံၤကိ ပလဲၤလၢ bank ဒီးပဟဲက့ၤ, ပဟဲက့ၤဒီး တုၤလၢ traffic တခါန့ၣ် ဒီးပဟဲက့ၤခီလီၢ်တသ့ယံာ်ဘၣ်ဒီး တၢ်ပိၢ်ဖးဖဲန့ၣ်လီၤ. ဖဲန့ၣ် ဆိကမိၣ်က့ၤလီၤပျံၤစရီ, ဘၣ်ဆၣ်သနာ်က့န့ၣ် မ့ၢ်ဒၣ်ကစၢ်အတၢ်ဆှၢ ဒီးမ့ၢ်ဒၣ်ကစၢ်အတၢ်လဲၤတၢ်ဒီးပှၤအစၢ်ဟ့ၣ်ဂံၢ်ဘါပှၤ အဃိသတးဒီး ပဒိးန့ၢ်ဘၣ်တၢ်ဘံၣ်တၢ်ဘၢန့ၣ်လီၤ. မ့ၢ်ကွၢ်လၢလံာ်စီဆှံပူၤန့ၣ် စီၤမိၤၡ့ဖဲအသးအိၣ် 120 နံၣ်န့ၣ် မ့ၢ်လၢအသးပှၢ်တၢၢ်လံအဃိသတးဒီး အဝဲကဘၣ်ဟ့ၣ်ခီဟ့ၣ်နီၤလီၤက့ၤ တၢ်ဖံးတၢ်မၤသ့ၣ်တဖၣ် ဆူ စီၤယိၤၡူအိၣ်ဒ်ယွၤအတၢ်နဲၣ်ကျဲအိၣ်ဝဲအသိးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် စီၤယိၤၡူမ့ၢ်ဒၣ်ပှၤသးစၢ်ဖိတဂၤအဃိသတးဒီး အဝဲပျံၤတၢ် အသးသူၣ်လၢကဘၣ်ဆှၢပှၤအံၣ်စရ့လးဖိသ့ၣ်တဖၣ် မ့ၢ်လၢအသ့ၣ်ညါ ပှၤအံၣ်စရ့လးဖိသ့ၣ်တဖၣ်အဂ့ၢ်လီၤတံၢ်လီၤဆဲးအဃိသတးန့ၣ်လီၤ. ဖဲန့ၣ် ကစၢ်ယွၤကတိၤတၢ်ဒီး စီၤယိၤၡူခီဖျိ စီၤမိၤၡ့ ဖဲလံာ်မိၤၡ့အဆၢဒိၣ် 31 အဆၢဖိ 8 န့ၣ် ဒ်ပကပှၤဖးဖျါထီၣ်အသိးန့ၣ် ယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်နၤဘၣ် ဒီးတလဲၤသဒၣ်နၤဘၣ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. တနံၤန့ၣ် လၢပတၢ်ကွၢ်ဆၢၣ်မဲာ်လၢပတၢ်လဲၤအပူၤန့ၣ် တၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ် ပကထံၣ်ဘၣ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့န့ၣ် ဒ်ကစၢ်အကလုၢ်ကထါအသိးန့ၣ် ပပျံၤတၢ်အလီၢ်တအိၣ်ဘၣ်. အဂ့ၢ်ဒ်လဲၣ်, ကစၢ်ယွၤလၢပဘါအီၤတဂၤန့ၣ် ဒိၣ်န့ၢ်ပတၢ်ကီတၢ်ခဲ ပတၢ်ပျံၤတၢ်ဖုးတၢ်ကွၢ်ဆၢၣ်မဲာ်ခဲလၢာ်န့ၣ်လီၤ. ပှၤကညီဘျၢထံခရံာ်ၡၢၣ် တၢ်မူထီၣ်ဂဲၤထီၣ်တၢ်မၤလိလီၤဘၣ်လၢ ကီၢ်တီအူပကူဒီးဘၣ်တၢ်မၤအီၤလၢ ကစၢၢ်ချၢကဝီၤလၢၢ်ဃါလိာ်တၢ်အိၣ်ဖှိၣ်လၢမိၢ်ခံ ဒီးယဲယဘၣ်လဲၤတီခိၣ်ရိၣ်မဲ ဒီးပလဲၤ ပလဲၤ ပှၤလဲၤလၢလွဲၢ်ကီၢ်တခီ ဒီးတုၤမ့ၢ်ဂီၤခီအဆၢကတီၢ်ဒီး ပကကတဲာ်ကတီၤသးလၢပကလဲၤထီၣ်ဆူ လၢၢ်ဃါလိာ်မိၢ်ခံကစၢၢ်ခိၣ်န့ၣ် ကါသ့ၣ်တဖၣ်န့ၣ် လၢပကဒိးသ့ၣ်တဖၣ် သိလ့ၣ်တဖၣ်န့ၣ် ရဲၣ်လီၤသး အမဲာ်ညါန့ၣ် ကွဲးဃာ်ထဲ I shall go in the strength of the Lord ကီခိၣ်ဒဲးလီၤ. ဖဲန့ၣ်ဒီးယထံၣ်ဒီး ယကမၢကမၣ်လီၤ. ဒီးပတဲလၢဖုၣ်ဒီးပလဲၤလီၤ. တုၤလၢပကထီၣ်မိၢ်ခံအဆၢကတီၢ်, ဒီးပထီၣ်အဆၢကတီၢ်မး, ယသ့ၣ်ညါဘၣ်မနုၤ ကါသ့ၣ်တဖၣ်ဘၣ်ကွဲးလီၤသးလၢ ယကလဲၤတၢ်လၢကစၢ်ယွၤအဂံၢ်ဘါလဲၣ်န့ၣ် ယသ့ၣ်ညါလီၤတံၢ်လီၤဆဲးလီၤ. ကျဲအံၣ်, ကျဲအၢ, ဒီးတစွၤဖးဒိၣ်, ဒီးပလဲၤတၢ်ကျဲတုၤလၢပကလဲၤတုၤအလီၢ်န့ၣ်န့ၣ် ပဘၣ်စံၣ်လီၤဃုဘျီ, မ့ၢ်လၢကါ weight မ့ၢ်ပာ်န့ၣ်ထီၣ်ဝဲတပာ်အဃိသတးဒီး ပဝဲသ့ၣ်တဖၣ်န့ၣ် ပဘၣ်စံၣ်လီၤ, မ့ၢ်တုၤလၢအပၢၤမးဘၣ်လဲၤ လၢခံပလဲၤတုၤလီၤ. ပလဲၤတုၤဒီး ဖးခီပမၤ opening ဝံၤမၤတနံၤဒီး morning devotion ဝံၤဒီး Bible study ဒီးအိၣ်ဘှံးအိၣ်သါ လုၢ်ထံလုၢ်နိ အီၣ်မ့ၢ်ဝံၤအဆၢကတီၢ်န့ၣ် တၢ်ပူၤ တၢ်သိၣ် ratio ဆ့ခီဝဲပူၤလၢတၢ်ခၢၣ်သး အဝဲသ့ၣ်ခးလိာ်သး ခးလိာ်သး လၢကျိဖးဒိၣ်သ့ၣ်တဖၣ် လီၤပျံၤလီၤဖုးလီၤ. ယမ့ၢ်တဲတီတီန့ၣ် ယပျံၤတၢ်ဒိၣ်မးလီၤ. ဒီးယကွၢ်လၢယကပိာ်ပာ်မ့ၢ် ပှၤပျံၤတၢ်ထဲယၤတဂၤ ပှၤဂၤသရၣ်သမါလၢအလဲၤသကိးတၢ်စ့ၢ်ပျံၤတၢ်လီၤ. ဒီးယဲအံၤန့ၣ် ယဘၣ်လဲၤတီခိၣ်ရိၣ်မဲအဃိသတးဒီး ယဘၣ်ပာ်ဆူၣ်သး ဒ်သိးပသရၣ်မုၣ်ဘါထုကဖၣ် ပဘၣ်ပာ်ဆူၣ်ပသး, ကစၢ်အကလုၢ်ကထါအိၣ်ဝဲ ပဘၣ်ပာ်ဆူၣ်ပသး, ပဘၣ်တံၤတဟီၣ်, ဒီးတုၤမ့ၢ် ကသိၣ်ဝဲကအိၣ်တခီနၣ်ရံၣ်, ဝံၤဒီး မတၤမးတကတိၤတၢ်လၢၤ, ဒီးလၢသိးပှၤလဲၤနုာ်လီၤလၢ တၢ်ဘါသရိာ်ပူၤ တၢ်ဘှ့းပံကနၣ်, ယဲယအိၣ်လၢတၢ်မဲာ်ညါ, မ့ၢ်ယကစးထီၣ်ဘၣ်လၢယစးထီၣ်တဘၣ်, ကစၢ်ဧၢ, မၤစၢၤယၤလီၤ. ဒီးဖဲန့ၣ်န့ၣ် ယသးန့ၣ်စွဲဒၣ်လၢမီထၣ်ရၢသီၣ်လီၤ. ယသးကတဲလၢ ပကသးဝံၣ်သကိး ပှၤကညီလၢထံခရံာ် 121 မီထိၣ်တၢ်သးဝံၣ်န့ၣ် ယဆၢထၢၣ်တဲလၢ ပကဆၢထၢၣ်သးဝံၣ်သကိး ပှၤကညီလၢထံခရံာ် 121 မီထၣ်တၢ်သးဝံၣ်, ဖဲန့ၣ် ပှၤနံၤဘၣ် ဖဲန့ၣ်ဘၣ်တၢ်သိၣ်လီၤသဲလီၤဝံၤဒီးမး လဲၤသးအလီၢ်ကျဲမး. တၢ်လၢယအဲၣ်ဒိးတဲန့ၣ် တနံၤညါပတၢ်လဲၤခီဖျိမၤကီခဲဒိၣ်ဘၣ်ဆၣ်သနာ်က့န့ၣ် မ့ၢ်လၢကစၢ်ဆှၢပှၤအဃိသတးဒီး မ့ၢ်လၢကစၢ်လဲၤတၢ်ဒီးပှၤဒီး ပလဲၤဃုာ်တၢ်ဒီးအဃိသတးဒီး ပဒိးန့ၢ်ဘၣ်တၢ်ဘံၣ်တၢ်ဘၢန့ၣ်လီၤ. အဃိသတးဒီး ပာ်ထွဲဒီးတၢ်ဂ့ၢ်အံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤတၢ်ဂ့ၢ်ဖိခံဘီလီၤ. တၢတမံၤန့ၣ် ကစၢ်ယွၤမ့ၢ်လဲၤတၢ်ဒီးနၤဒီး နကဒိးန့ၢ်ဘၣ်တၢ်ဘံၣ်တၢ်ဘၢလီၤ. ထါစံးထီၣ်ပတြၢၤ 91 ဒီတယုၢ်န့ၣ်ပာ်ဖျါထီၣ် ပှၤလၢအသန့ၤအသးလၢယွၤ, ပှၤလၢအိၣ်လၢကစၢ်ယွၤအကဒုအဖီလာ် သ့ၣ်တဖၣ်န့ၣ် ကအိၣ်ဘၣ်လၢတၢ်ဘံၣ်တၢ်ဘၢန့ၣ်လီၤ. ဘၣ်ထွဲဒီးထါတယုၢ်န့ၣ် ယအဲၣ်ဒိးတဲတၢ်ဂ့ၢ်ဖိတခါ လၢတၢ်ဒုးခံဘျီတဘျီန့ၣ် လၢဝ့ၢ်ဖိတဝ့ၢ်လၢအမ့ၢ်ဒၣ် Seadrift လၢအိၣ်ဝဲလၢ Texas ကီၢ်အမဲရကၤ, မ့ၢ်လၢတၢ်ဒုးခံဘျီတဘျီဘၣ်လံအဃိသတးဒီး လၢဝ့ၢ်ဖိအပူၤန့ၣ် ပိာ်ခွါလၢအဒိၣ်တုာ်ခိၣ်ပှဲၤခဲလၢာ်န့ၣ် ကဘၣ်လဲၤဆူတၢ်ဒုးလီၤ. ဒီးအဆၢကတီၢ်ဘၣ်ဒီး ပိာ်ခွါသ့ၣ်တဖၣ်, ပၢ်သ့ၣ်တဖၣ်မ့ၢ်ဂ့ၤ, ဖိခွါသ့ၣ်တဖၣ်မ့ၢ်ဂ့ၤ, ပှၤလၢဒိၣ်တုာ်ခိၣ်ပှဲၤခဲလၢာ်န့ၣ် အဝဲသ့ၣ်တဖၣ်လဲၤသကိး. အဃိသတးဒီး လၢဝ့ၢ်ပူၤန့ၣ် အိၣ်တ့ၢ်မိၢ်သ့ၣ်တဖၣ်, ဖိမုၣ်ဖိမၢၤသ့ၣ်တဖၣ်, မါသ့ၣ်တဖၣ်, ကဲမ့ၢ်ပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ပာ်ဖှိၣ်ထီၣ်သးလၢတၢ်ဘါသရိာ်ပူၤ, အဝဲသ့ၣ်တဖၣ် ရူးသကိးထါစံးထီၣ်ပတြၢၤ 91 တဘျီဝံၤတဘျီ တဘျီဝံၤတဘျီ ဘါထုကဖၣ်, ရူးသကိးထါစံးထီၣ်ပတြၢၤ 91 တဘျီဝံၤတဘျီ တဘျီဝံၤတဘျီ စံးဘျုးစံးထီၣ်ပတြၢၤကစၢ်ယွၤ ကိးမုၢ်နံၤဒဲးလီၤ. တၢ်လီၤလးမၤအသး ဖဲတၢ်ဒုးဝံၤန့ၣ် ပိာ်ခွါသ့ၣ်တဖၣ်လၢအလဲၤတၢ်ဒုးလၢဝ့ၢ် Seadrift ဝဲန့ၣ်န့ၣ် အဝဲသ့ၣ်တဖၣ် ဟဲက့ၤတုၤလၢအဟံၣ်ကိးဂၤဒဲးန့ၣ်လီၤ. တလီၤဆူလီၤပျံၤနီတဂၤဘၣ်. အဝဲန့ၣ်မ့ၢ်ဝဲဒၣ် ကစၢ်ယွၤလဲၤတၢ်ဒီးအဝဲသ့ၣ်တဖၣ် အဃိသတးဒီး အဝဲသ့ၣ်တဖၣ် ဒိးန့ၢ်ဘၣ်တၢ်ဘံၣ်တၢ်ဘၢ ဟဲက့ၤတုၤဘၣ်လၢဟံၣ်ကိးဂၤဒဲးန့ၣ်လီၤ. မုၢ်မဆါတနံၤညါန့ၣ် ဒ်သိးပကဒိးန့ၢ်ဘၣ်တၢ်ဘံၣ်တၢ်ဘၢ လီၤဆီဒၣ် inner security နီၢ်သးလၢတၢ်ဘံၣ်တၢ်ဘၢအဂီၢ်န့ၣ် ဒိးသန့ၤထီၣ်သးလၢ ပတၢ်ရ့လိာ်မုာ်လိာ်သးဒီးပကစၢ်ယ့ၣ်ၡူးခရံာ် အိၣ်ထဲလဲၣ်န့ၣ်လီၤ. မ့မ့ၢ်စီၤပၤစီၤဒၤဝံး အဝဲသ့ၣ်ညါဝဲ ယွၤလၢအသ့တၢ်လၢာ် လၢအဒီသဒၢအီၤတဂၤန့ၣ် အဝဲ မ့ၢ်ကစၢ်တဂၤလၢထီဘိန့ၣ် အဝဲဟ့ၣ်ဂံၢ်ဘါအီၤ, မ့ၢ်ကစၢ်တဂၤလၢအဟ့ၣ်အီၤတၢ်ဘံၣ်တၢ်ဘၢအဃိသတးဒီး အဝဲဘျုးလီၤသးဆူကစၢ်အစုပူၤလၢာ်လၢာ်ဆ့ဆ့ လၢအတၢ်အိၣ်မူပူၤန့ၣ်လီၤ. ဒုၣ်ဒါတဖၣ်ကဒိၣ်ထဲလဲၣ်, ဒုၣ်ဒါတဖၣ်ကမၤပျံၤမၤဖုးအီၤထဲလဲၣ်, ကတဲပျံၤတဲဖုးအီၤထဲလဲၣ်, အဝဲတပျံၤတၢ်ဘၣ်. မ့ၢ်လၢ ပလၢာ်ဒီးသ့ၣ်ညါဘၣ်လၢကစၢ်ယွၤအိၣ်ဒီးအီၤအဃိသတးန့ၣ်လီၤ. ဖဲထါစံးထီၣ်ပတြၢၤ 3 အဆၢဖိ 3 န့ၣ် အဝဲပာ်ဖျါထီၣ်လၢ မ့မ့ၢ်နဲဒၣ်အံၤယွၤဧၢ, နမ့ၢ်ကတီၤလၢအဝးတရံးယၤတဘ့ၣ်, နမ့ၢ်ယလၤကပီၤ ဒီးတၢ်ဒုးမိၣ်ထီၣ်ယခိၣ်န့ၣ်လီၤ. ဖဲအံၤတၢ်ကတိၤလၢမ့ၢ်ဒၣ်တၢ်ဒုးမိၣ်ထီၣ်ယခိၣ်, ခီဖျိန့ၣ် ပမ့ၢ်လဲၤတၢ်ဒီးကစၢ်ယွၤန့ၣ် ပတလဲၤဘၣ် ကုတ်ချောင်းကုတ်ချောင်းမး ပျီဘိတၢ်ကတိၤဘၣ်, ပလဲၤဘၣ် ခေါင်းကော့ရင်မော့ ဒ်န့ၣ်စ့ၢ်, ခေါင်းမော့ရင်ကော့ ဒ်န့ၣ်စ့ၢ်, အဃိသတးဒီး အလီၢ်လၢပကဘၣ်လဲၤတၢ်ဒီးကစၢ်ယွၤ, ပကဘၣ်ပျဲကစၢ်ယွၤဆှၢပှၤ လၢပတၢ်အိၣ်မူဒ်သိးပကဒိးန့ၢ်ဘၣ်တၢ်ဘံၣ်တၢ်ဘၢန့ၣ်လီၤ. တၢ်ဒိလၢလံာ်စီဆှံပူၤ စီၤၡၤဒြး စီၤမ့ၡး စီၤအဘ့းနဒကိၣ် ပမ့ၢ်ကွၢ်ဖဲ လံာ်ဒၤနံးယ့လးအဆၢဒိၣ် 3 န့ၣ် ပကထံၣ်ဘၣ်န့ၣ်လီၤ. စီၤပၤ နဘူၤခၣ်နံစၢ် အဝဲဘှီထီၣ် တၢ်ဂီၤထူဖးဒိၣ် ဝံၤဒီးအဝဲဟ့ၣ်လီၤတၢ်ကလုၢ်လၢ ဖဲတၢ်ကလုၢ်လီၤန့ၣ် ပှၤကိးဂၤဒဲးလၢအိၣ်လၢထံကီၢ်ပူၤ ကဘၣ်ဘါထီၣ်တၢ်ဂီၤထူဝဲန့ၣ်လီၤ. အဆၢကတီၢ်ဘၣ်ဒီး တၢ်ဂီၤထူဝဲန့ၣ် တၢ်ဘှီဝံၤဒီးတၢ်ဟ့ၣ်လီၤတၢ်ကလုၢ်အဆၢကတီၢ်န့ၣ် ပှၤခဲလၢာ်န့ၣ်တီၤလီၤလီၤ. ဘၣ်ဆၣ် ပှၤသၢဂၤလၢအမ့ၢ်ဝဲဒၣ် စီၤၡၤဒြး စီၤမ့ၡး စီၤအဘ့းနဒကိၣ် အဝဲသ့ၣ်တဖၣ်န့ၣ် တတီၤလီၤလၢတၢ်ဂီၤထူအမဲာ်ညါဘၣ်. ဖဲန့ၣ်ပှၤလဲၤတဲဘၣ်စီၤပၤ စီၤပၤထုးလီၤဃာ်အကလုၢ်လၢပှၤလၢအတတီၤလီၤန့ၣ် ကဘၣ်တၢ်တ့ၢ်လီၤသံအီၤလၢမ့ၣ်အူပူၤန့ၣ်လီၤ. ဖဲပှၤလဲၤတဲဘၣ်စီၤပၤအခါန့ၣ် စီၤပၤသးဖျိးသးဒိၣ် ဒီးအဝဲသ့ၣ်တဖၣ်သံကွၢ်စီၤၡၤဒြး စီၤမ့ၡး စီၤအဘ့းနဒကိၣ်သၢဂၤလၢ ဘၣ်မနုၤအဃိသုခီပတာ်ယကလုၢ်ဒီး သုတတီၤလီၤလၢတၢ်ဂီၤထူအံၤအမဲာ်ညါန့ၣ်လဲၣ်. ဒ်ယတၢ်မၤလိာ်အိၣ်အသိးန့ၣ်လဲၣ်. ဒီးအဝဲသ့ၣ်စံးဆၢလၢ ကစၢ်လၢပဘါအီၤတဂၤန့ၣ် လွဲန့ၣ်န့ၣ် ပတတီၤလီၤလၢမတၤမးအမဲာ်ညါဘၣ်. ဖဲန့ၣ် စီၤပၤန့ၣ် အဝဲမၢအခ့အပှၤသ့ၣ်တဖၣ်ဆှၢအဝဲသ့ၣ်တဖၣ်ဆူဒီး လဲၤတ့ၢ်လီၤ လဲၤမၤ မ့ၣ်အူန့ၣ် လၢအအိၣ်န့ၣ် မၤဆူၣ်ထီၣ်နွံစး ဖဲန့ၣ်န့ၣ် ပှၤလဲၤဆှၢလီၤလၢမ့ၣ်အူအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ခီဖျိလၢအတၢ်နာ် ဒီးဒ်တၢ်မူထွဲမၤထွဲဒ်ကစၢ်ယွၤတဲအီၤအိၣ်အသိးအဃိသတးဒီး အဝဲသ့ၣ်တဖၣ်န့ၣ် ခိၣ်သူတဘိဒၣ်လဲာ်န့ၣ် မ့ၣ်အူတအီၣ်ဘၣ်. ဖဲန့ၣ်ပမ့ၢ်ကွၢ်ဖဲလံာ်စီဆှံ ဒၤနံးယ့လးအဆၢဒိၣ် 3 အဆၢဖိ 25 န့ၣ် စံးဆၢဝဲဒၣ်စံး ကွၢ်ကွၢ်, ယထံၣ်ပှၤထူၣ်ဖျဲးယဲၢ်ဂၤ လဲၤတၢ်လၢမ့ၣ်အူအကျါ, ဒီးတဘၣ်တၢ်နီတမံၤဘၣ်, ဒီးလွံၢ်ဂၤတဂၤ မၤသးဒ်ကစၢ်ဖိခွါအသိးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, အဝဲသ့ၣ်တဖၣ်အတၢ်နာ်, အဝဲသ့ၣ်တဖၣ်အတၢ်သန့ၤသးလၢကစၢ်ယွၤအံၤန့ၣ် မၤထူၣ်ဖျဲးအဝဲသ့ၣ်တဖၣ် အဃိသတးဒီး ပှၤလွံၢ်ဂၤတဂၤလၢအလဲၤတၢ်န့ၣ် မ့ၢ်ဒၣ်ကစၢ်အဖိခွါန့ၣ်လီၤ. အဃိသတးဒီး ဒီပုၢ်ဝဲၢ်သးဘိသ့ၣ်ဧၢ, တနံၤညါအံၤန့ၣ် ပတၢ်လဲၤခီဖျိပကကွၢ်ဆၢၣ်မဲာ်ထဲတဲ မ်ပကလဲၤတၢ်ဒီးယွၤဒီး ပကပျဲယွၤဆှၢပှၤ ဒ်သိးပကဒိးန့ၢ်ဘၣ်တၢ်ဘံၣ်တၢ်ဘၢန့ၣ်တက့ၢ်. တၢ်ခံမံၤတမံၤန့ၣ် လဲၤတၢ်လၢယွၤအတၢ်နဲၣ်ကျဲအဖီလာ်တက့ၢ်. စးထီၣ်လၢလံာ် 1 မိၤၡ့တုၤလၢလံာ်လီၣ်ဖျါန့ၣ် ဘၣ်ထွဲဒီး တၢ်ဒိကနၣ် obedience အန့ၣ်ပာ်ဖျါထီၣ်ဝဲ 223 ဘျီ. အဃိသတးဒီးတၢ်ဒိကနၣ်ကစၢ်ယွၤ, တၢ်လဲၤတၢ်လၢကစၢ်အတၢ်နဲၣ်ကျဲဖီလာ်, အဝဲမ့ၢ်တၢ်လၢအကါဒိၣ်န့ၣ်လီၤ. လံာ် 5 မိၤၡ့အဆၢဒိၣ် 11 အဆၢဖိ 26 တုၤလၢ 28 န့ၣ်, ကွၢ်ကွၢ်, တၢ်လၢမုၢ်မဆါတနံၤန့ၣ် ယပာ်တၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါလီၤ. သုမ့ၢ်ဒိကနၣ်ယွၤသုကစၢ်လၢတၢ်မၤလိာ်တဖၣ်လၢအမၤလိာ်လၢမုၢ်မဆါတနံၤဒီးတၢ်ဆိၣ်ဂ့ၤလီၤ. ဒီးသုမ့ၢ်တဒိကနၣ်ဘၣ်ဒီးတၢ်ဆိၣ်အၢလီၤ. လီၤပျံၤဒိၣ်မးန့ၣ်လီၤ. တၢ်ဒိကနၣ်မ့ၢ်တၢ်လၢအကါဒိၣ်န့ၣ်လီၤ. Holman's Illustrated Bible Dictionary ပာ်ဖျါထီၣ်ဝဲ လၢတၢ်ကတိၤ obedience တၢ်ဒိကနၣ် အဝဲမ့ၢ်ဒၣ် ယိယိလီၤ. မ့ၢ်ဒၣ်တၢ်နၢ်ဟူကစၢ်အကလုၢ်ကထါ ဒီးတၢ်မူထွဲမၤထွဲန့ၣ်လီၤ. အဃိသတးဒီးဘၣ်ထွဲဒီး တၢ်လဲၤတၢ်လၢကစၢ်အတၢ်နဲၣ်ကျဲအဖီလာ် တၢ်ဒိကနၣ်အံၤန့ၣ် ယအဲၣ်ဒိးပာ်ဖျါထီၣ်တၢ်ဂ့ၢ်ဖိလွံၢ်မံၤန့ၣ်လီၤ. တၢ်တၢတမံၤန့ၣ် ကစၢ်ခရံာ်ကိးပှၤ ဒ်သိးပကအိၣ်ဒီးတၢ်ဒိကနၣ်န့ၣ်လီၤ. တၢ်ဒိကနၣ်အကါဒိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အဝဲဒိကနၣ်ပကလုၢ်လီၤ. ကဲမ့ၢ်ပတၢ်ထုကဖၣ်လၢအသီၣ်ဒီးကိးထံၣ်ဒဲးန့ၣ် ကစၢ်ခရံာ် ဒိကနၣ်ဝဲလီၤတံၢ်လီၤဆဲးန့ၣ်လီၤ. အဃိသတးဒီး ဒ်ပမ့ၢ်အပျဲၢ်အဘီၣ် ဒီးပှၤလၢအပိာ်အခံသ့ၣ်တဖၣ်န့ၣ် ပဘၣ်ဒိကနၣ်အဝဲအကလုၢ်ဒီးမူထွဲမၤထွဲ လီၤတံၢ်လီၤဆဲးလၢပတၢ်အိၣ်မူပူၤန့ၣ်လီၤ. ကစၢ်ခရံာ်တဲဘၣ်ပှၤ လံာ်ယိၤဟၣ်အဆၢဒိၣ် 14 အဆၢဖိ 15 န့ၣ် သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. အဃိသတးဒီး ပကဒိကနၣ်သကိးကစၢ်အကလုၢ်လၢ ဒ်ပဝဲသ့ၣ်တဖၣ် ပသးလီဘၣ်တၢ်လၢကစၢ်ယွၤ ဒီးတၢ်ဆိၣ်ဂ့ၤသ့ၣ်တဖၣ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢဒိကနၣ်ကစၢ်ယွၤအကလုၢ် လီၤတံၢ်လီၤဆဲး ဒ်လံာ်စီဆှံ ကစၢ်အကလုၢ်ကထါသ့ၣ်တဖၣ်ပာ်ဖျါအသိးန့ၣ် ပကမူထွဲမၤထွဲမ့ၢ်တၢ်လၢအကါဒိၣ်န့ၣ်လီၤ. တၢ်ခံမံၤတမံၤန့ၣ် ယွၤမၤလၤကပီၤပှၤလၢအအိၣ်ဒီးတၢ်ဒိကနၣ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲလၢပှၤလၢအဒိကနၣ်ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ကစၢ်မၤလၤကပီၤန့ၣ်လီၤ. လီၤဆီဒၣ်တၢ်စီၤအၤဘြၤဟၣ် အဝဲဒိကနၣ်ကစၢ်ယွၤအကလုၢ် လီၤတံၢ်လီၤဆဲးန့ၣ်လီၤ. အဃိသတးဒီးကစၢ်ယွၤမၤလၤကပီၤန့ၣ်လီၤ. ကစၢ်ယွၤမၢအလဲၤဆူ ကစၢၢ်မိရံယၤ လၢအကလုၢ်ထီၣ် အဖိခွါစီၤအံၤစဲး, ဖိခွါတဲတဂၤလီၤ. ဖဲပဖးဘၣ်တၢ်န့ၣ်န့ၣ် ဒ်ပမ့ၢ်ပၢ်သ့ၣ်တဖၣ်အသိးန့ၣ် ပပျၢၢ်ဘၣ်ဒီးပဒိသူၣ်ဒိသးန့ၣ်လီၤ. အဝဲအသးကမၤသးဒ်လဲၣ်, ဘၣ်ဆၣ်သနာ်က့န့ၣ် အဝဲဒိကနၣ်အပၢ်ကစၢ်ယွၤအကလုၢ်လီၤတံၢ်လီၤဆဲး, ဒ်အပၢ်မၢအသိး အဝဲလဲၤဝဲမၤဝဲ, အဃိသတးဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤသ့ၣ်တဖၣ်လၢအဂီၢ်, အဃိသတးဒီး ပဝဲသ့ၣ် ကစၢ်ယွၤမၤလၤကပီၤအီၤ ဒုးကဲထီၣ်ပှၤကလုာ်သ့ၣ်တဖၣ်အပၢ်န့ၣ်လီၤ. ခီဖျိလၢ စီၤအၤဘြၤဟံၣ်အဃိသတးဒီး အဝဲစၢၤသွဲၣ်သ့ၣ်တဖၣ်အဃိသတးဒီး ပှၤခဲလၢာ်န့ၣ် ဘၣ်ဘျုးဘၣ်ဆိၣ်ဂ့ၤန့ၣ်လီၤ. လံာ် 1 မိၤၡ့ အဆၢဒိၣ် 22 အဆၢဖိ 18 န့ၣ် မ့ၢ်နဒိကနၣ်ယကလုၢ်အဃိဒီး ကဲပှၤကညီလၢဟီၣ်ခိၣ်ချၢကဘၣ်တၢ်ဆိၣ်ဂ့ၤလၢနချံနသၣ်အပူၤလီၤ. ဒ်န့ၣ်အသိး ကစၢ်ခရံာ်စံးဘၣ်ပှၤစ့ၢ်ကီး, ပမ့ၢ်ဒိကနၣ်အကလုၢ်ကထါန့ၣ် ပကဒိးန့ၢ်ဘၣ် တၢ်ဆိၣ်ဂ့ၤလၢအီၤန့ၣ်လီၤ. လံာ်လူၤကၣ်အဆၢဒိၣ် 11 အဆၢဖိ 28, မ့ၢ်ပှၤလၢအဒိကနၣ်ယကလုၢ်ကထါန့ၣ် ကဒိးန့ၢ်န့ၣ် ဒီးတိၢ်နီၣ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်သၢမံၤတမံၤ တၢ်တဒိကနၣ် ဆှၢပှၤဆူတၢ်ဒဲးဘးဒီးဆူတၢ်သံန့ၣ်လီၤ. ပမိၢ်ဒိၣ်ပၢ်ဒိၣ်ခံဂၤပသ့ၣ်ညါလီၤ. ပဝဲသ့ၣ်ညါခဲလၢာ်လီၤ. ခီဖျိလၢတၢ်တဒိကနၣ်ကစၢ်အကလုၢ်အဃိသတးဒီး အဝဲန့ၣ်ဆှၢပှၤဆူတၢ်သံလီၤထူလီၤယိာ်လီၤ. ဘၣ်ဆၣ် ကစၢ်သးဘိယ့ၣ်ၡူးခရံာ် အဝဲဒိကနၣ်အပၢ်ကလုၢ်လီၤတံၢ်လီၤဆဲးအဃိသတးဒီး အဝဲအတၢ်သံန့ၣ် ဆှၢက့ၤပှၤဆူတၢ်မူအထူအယိာ်န့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 19 န့ၣ်, အဂ့ၢ်ဒ်အံၤ, ဒ်တၢ်ပာ်ပှၤအါဂၤလၢတၢ်ဒဲးဘးဖိလၢပှၤတဂၤအတၢ်တစူၢ်တနာ်အဃိအသိးန့ၣ်, တၢ်ကပာ်ပှၤအါဂၤလၢအတၢ်တီတၢ်လိၤ လၢပှၤတဂၤအတၢ်စူၢ်တၢ်နာ်အဃိန့ၣ်လီၤ. အဃိသတးဒီး ဒီပုၢ်ဝဲၢ်သးဘိသ့ၣ်ဧၢ, တၢ်ဒိကနၣ်မ့ၢ်တၢ်လၢအကါဒိၣ်လီၤ. ပှၤလၢတဒိကနၣ်ကစၢ်ကလုၢ်ဒဲး, ဖဲမ့ၢ်ကစၢ်အကလုၢ်ကထါပာ်ဖျါဝဲ ပှၤလၢတဒိကနၣ်န့ၣ် ဘၣ်တၢ်ဆိၣ်အၢလီၤ. ယနာ်လၢပှၤဖဲအံၤခဲလၢာ်န့ၣ် ပသးလီတၢ်ဆိၣ်ဂ့ၤကိးဂၤဒဲး. အဃိသတးဒီး မ်ပကဒိကနၣ်ဒီးကစၢ်ယွၤအကလုၢ်ကထါ, ဒီးပကမူထွဲမၤထွဲမ့ၢ်တၢ်လၢအကါဒိၣ်န့ၣ်လီၤ. တၢ်လွံၢ်မံၤတမံၤန့ၣ် ခီဖျိလၢတၢ်ဒိကနၣ်အဃိသတးဒီး ပကဒိးန့ၢ်ဘၣ်နီၢ်သးအတၢ်ဘံၣ်တၢ်ဘၢ, ဒ်ယပာ်ဖျါထီၣ်ဖဲမုၢ်ဂီၤ inner security န့ၣ်လီၤ. ပမ့ၢ်ဟံးန့ၢ်တၢ်ဆၢကတီၢ်ဒီးကစၢ်ခရံာ် ဒီးပျဲသးစီဆှံ ဆီတလဲပသူၣ်ပသးပတၢ်ဆိကမိၣ် ခဲလၢာ်ခဲဆ့အဃိသတးဒီး ကစၢ်ကဒုးစီဒုးဆှံပှၤ, ဒီးပကလၢပှဲၤဒီးတၢ်စီတၢ်ဆှံ, ဒီးပတၢ်အိၣ်မူသ့ၣ်တဖၣ်ကဆီတလဲခီဖျိ ပတၢ်ဒိကနၣ်ကစၢ်ယွၤ, ပကအိၣ်မူအါထီၣ်လၢတၢ်စီတၢ်ဆှံအါထီၣ်အါထီၣ်န့ၣ်လီၤ. လံာ် 2 ကရံၣ်သူး အဆၢဒိၣ် 7 အဆၢဖိ 1 န့ၣ်, မၤသးဒ်န့ၣ်ဒီး ပှၤသးဘိသ့ၣ်ဧၢ, ပအိၣ်ဒီးတၢ်စံးပာ်တဖၣ်ဒီး မ်ပကမၤကဆှီပသူၣ်ပသးက့ၤယဲၢ်တၢ်အဃံးအမူး, ဘၣ်ဃးဒီးတၢ်ဖံးတၢ်ညၣ်, ဒီးပသူၣ်ပသးခဲလၢာ်တက့ၢ်. ဒီးလၢတၢ်ပျံၤယွၤအပူၤန့ၣ် မ်ပမၤလၢထီၣ်ပှဲၤထီၣ် တၢ်စီဆှံတက့ၢ်. ဒီးကစၢ်ယွၤသးလီလၢဖိလံၤသ့ၣ်တဖၣ်ခဲလၢာ်န့ၣ် အိၣ်ဒီးတၢ်စီတၢ်ဆှံ, ဒ်သိးကရ့လိာ်မုာ်လိာ်သးဘၣ်လၢကစၢ်ယွၤန့ၣ် မ့ၢ်တၢ်လၢကါဒိၣ်န့ၣ်လီၤ. အဃိသတးဒီးတၢ်လၢခံကတၢၢ်လၢ ယအဲၣ်ဒိးတဲန့ၣ်မ့ၢ်အဒ်လီၤ. ဒ်နၣ်ရံၣ်သ့ၣ်တဖၣ်န့ၣ် တလဲၤလၢခံအသိးန့ၣ် ပဝဲသ့ၣ်တဖၣ်န့ၣ် moving forward ပကဘၣ်လဲၤတၢ်ဆူမဲာ်ညါ ထီဘိန့ၣ်လီၤ. တုၤလၢပတၢ်လဲၤကတၢၢ်န့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ် ခဲအံၤန့ၣ် လီၤပျံၤယါယံလီၤ ပထံပကီၢ် တၢ်ကစီၣ်သ့ၣ်တဖၣ်ပာ်ဖျါလၢ ကီၢ်ပယီၤအံၤန့ၣ်န့ၣ် တၢ်သၣ်ဝံၤလီၤဒိလၢပှၤတကကွဲၢ်န့ၣ် ကအိၣ်ဝဲ အဃိသတးဒီး မ့ၢ်ပပာ် မ့ၢ်မတၤပာ် တဲတဘၣ်ဘၣ် လီၤပျံၤဒိၣ်မးလီၤ. ပကလဲၤတၢ်သ့ၣ်တဖၣ် လၢပတၢ်အိၣ်မူပူၤန့ၣ် တၢ်လီၤပျံၤလီၤဖုး တၢ်ဘံၣ်တၢ်ဘၢတအိၣ်ဘၣ်. ဘၣ်ဆၣ်သနာ်က့န့ၣ် ဒ်တနံၤညါအံၤန့ၣ် ယပာ်ဖျါတ့ၢ်လံ တၢ်ဂ့ၢ်ဖိသ့ၣ်တဖၣ်အသိးန့ၣ် ပမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤလဲၤတၢ်လၢပမဲာ်ညါ ဒီးပကပိာ်အခံ ပကလဲၤတၢ်ဒီးအီၤဒ်သိးအဃိသတးဒီး အဝဲန့ၣ်န့ၣ် ကစၢ်ဆှၢပှၤ ဒီးပကဒိးန့ၢ်ဘၣ် တၢ်ဘံၣ်တၢ်ဘၢန့ၣ်လီၤ. ဘၣ်သ့ၣ်သ့ၣ်န့ၣ် ဒ်ပှၤဟီၣ်ခိၣ်ဖိအသိးဒီး ပကပျံၤတၢ်စ့ၢ်ကီးန့ၣ်လီၤ. ဒ်စီၤယိၤၡူ အဝဲအသးသုးလၢအကဘၣ်ဆှၢပှၤအံၣ်စရ့လးဖိသ့ၣ်တဖၣ်အသိးန့ၣ် တၢ်သးပျံၤ တၢ်သးသုးကလီၤဘၣ်လၢပလိၤလီၤ. ဘၣ်ဆၣ်သနာ်က့န့ၣ် ပကပာ်ဆူၣ်သး ပကတံထီၣ် ဒီး ပကလဲၤသကိးတၢ်ဒီးကစၢ်ယွၤ တုၤလၢပတၢ်လဲၤကတၢၢ်န့ၣ်တက့ၢ်. လံာ်ယိၤၡူအဆၢ 1 အဆၢဖိ 9 န့ၣ် ယမၤလိနံၤနၤနံၤတမ့ၢ်ဘၣ်, ပာ်ဆူၣ်နသးဒီးတံထီၣ်တက့ၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ ယွၤနကစၢ် လဲၤတၢ်ဖဲနလဲၤတၢ်တပူၤလၢ်လၢ်န့ၣ်လီၤ. လံာ်ထါစံးထီၣ်ပတြၢၤ 71 အဆၢဖိ 16 န့ၣ်, ယကလဲၤတၢ်လၢကစၢ်အံၤဘၣ်ပူၤလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. အၤမ့ၣ်.